ဟဲ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ, တဟါညါအံၤဒၣ်ဝဲန့ၣ် ယအဲၣ်ဒိးဒုးသ့ၣ်နီၣ်ထီၣ်ဝဲဒၣ်သုလၢသုကကတဲာ်ကတီၤဝဲဒၣ် သုနီၢ်သးတၢ်အိၣ်ဆူၣ်အိၣ်ချ့ mental health ဒၣ်ဝဲ, ဘၣ်မနုၤဃိလဲၣ်နီၤ စးထီၣ်ဝဲဒၣ်လၢအဝဲန့ၣ်အပူၤကွံာ်တလါခံလါန့ၣ် ပထံၣ်ဘၣ်ဝဲဒၣ်လၢပပှၤတဝၢပူၤန့ၣ်နီၤ တၢ်ကွၢ်ဆၢၣ်မဲာ်အိၣ်ဝဲဒၣ်ဒီးတၢ်ပျံၤတၢ်ဖုးသ့ၣ်တဖၣ်မ့ၢ်ဧါ, ခီဖျိလၢပဒိၣ်တၢ်ဟူးတၢ်ဂဲၤ တၢ်ဆီတလဲသ့ၣ်တဖၣ်န့ၣ်အိၣ်ဝဲဒၣ်, ဒီးအါစုအါဘျီန့ၣ်တၢ်သ့ၣ်တဖၣ်န့ၣ် မ့ၢ်တဘၣ်ထွဲပှၤ direct ဒၣ်လဲာ်န့ၣ် ခီဖျိပထံၣ်ပနၢ်ဟူတဘျီတခီၣ်ဒီးနီၤ ပကစၢ်ဒၣ်လဲာ်န့ၣ်နီၤ ဘၣ်ယိၣ်ဘၣ်ဘှီဒၣ်ဒ်န့ၣ်အိၣ်ဝဲဒၣ်နီၤ. ဒ်သိးအဒိပဒိၣ် တြူာ်ကွံာ်ဝဲဒၣ်နီၤ ထုးကွံာ်ဝဲဒၣ် TPS လၢထံကီၢ် 19 ဘ့ၣ်နီၤ တၢ်ဒီသဒၢတစိၢ်တလီၢ်သ့ၣ်တဖၣ်မ့ၢ်ဂ့ၤနီၤ ပာ်ဃုာ်စ့ၢ်ကီးဒၣ်ပှၤကီၢ်ပယီၤဖိလၢအဟဲအိၣ်ကဒုဝဲဒၣ်ဖဲအံၤသ့ၣ်နီၤ လၢအအိၣ်ဒီး TPS တဖၣ်လီၤမ့ၢ်နီၤ တမ့ၢ်လၢ သုဝဲလၢ ဒ်သိးပဝဲသ့ၣ်လၢပဟဲလၢဘၣ်ကီဘၣ်ခဲသ့ၣ်တဖၣ်ဘၣ်. ဒ်န့ၣ်အသိးန့ၣ်နီၤ ပထံၣ်ဘၣ်စ့ၢ်ကီးဝဲဒၣ်လၢအဝဲန့ၣ် စဲးဖီပူၤန့ၣ် ပဒိၣ်လူၤဖီၣ်ဝဲဒၣ် ပဒိၣ်အပှၤနီၤ လူၤဖီၣ်ဝဲဒၣ်ပှၤလၢလံာ်လဲၢ်တၢ်မၤနီၣ်မၤဃးတအိၣ်သ့ၣ်တဖၣ်ဒီး ထဲဒၣ်လီၤလၢပထံၣ်န့ၣ်နီၤ ကဲထီၣ်ဝဲဒၣ်ဒ်သိးတၢ်သူၣ်ကနီၤသးကနီၤ တၢ်ပျံၤတၢ်ဖုးမ့ၢ်ဧါနီၤ ဒီးဘၣ်ယိၣ်ဘၣ်ဘှီတၢ် ဒ်န့ၣ်အသိးတဝဲန့ၣ်နီၤ ပဒိၣ်တဝဲန့ၣ်နီၤ ကက့ၤကွၢ်ကဒါက့ၤဒၣ် green card နီၤ ပှၤလၢအဟဲဝဲဒၣ်လၢ Joe Biden အဖီလာ်နီၤ လီၤဆီဒၣ်တၢ်ပှၤအိၣ်ဟဲလၢထံကီၢ် 19 ဘ့ၣ်မ့ၢ်နီၤ. အဃိသတးန့ၣ်နီၤ ဒီပုၢ်ဝဲၢ်သုနၢ်ဟူတၢ်သုထံၣ်တၢ်နီၤ မ့ၢ်ပဒိၣ်အပှၤဟဲဒိးတကျီၢ်တြဲၤဒ်န့ၣ်ဒ်ဘၣ်နီၤ ဒီးကဲထီၣ်ဒၣ်တၢ်သူၣ်ကိၢ်သးဂီၤအါဒိၣ်မးလၢပပှၤတဝၢပူၤဒၣ်ဝဲ. အဃိန့ၣ် အဆိကတၢၢ်ယအဲၣ်ဒိးစံးဝဲဒၣ်နီၤ ဒီပုၢ်ဝဲၢ် ပဝဲသ့ၣ်တဖၣ်လၢပဟဲလၢဘၣ်ကီဘၣ်ခဲတဝဲန့ၣ်နီၤ အဝဲန့ၣ်ပမ့ၢ်တမၤကမၣ်နီတမံၤ ထံကီၢ်တၢ်သိၣ်တၢ်သီနီတမံၤဘၣ်ဒီး ပကိၢ်တၢ်ဂီၤတၢ်ထဲန့ၣ်အလီၢ်တအိၣ်ဘၣ်. ဘၣ်ဆၣ်ဒီးအါစုအါဘျီန့ၣ် ပထံၣ်ဝဲဒၣ်တၢ်ဒီးပနၢ်ဟူတၢ်ဒီးပကိၢ်တၢ်အိၣ်လီၤ. အဃိသတးန့ၣ် ဒီပုၢ်ဝဲၢ် ယကသံကွၢ်သုနီၤ ဒ်သိးသုပျံၤတၢ်ဖုးတၢ်ဒီးသုတူၢ်ဘၣ်လၢအဝဲန့ၣ် feeling down မ့ၢ်နီၤ လီၤဂာ်ဒ်သိး သူၣ်တဖှံသးတညီဘၣ်ကန့ၣ်န့ၣ်အိၣ်ဧါနီၤ. ဒီးသုခံထံၣ်တထံၣ်န့ၣ်နီၤ သုဘၣ်ယိၣ်တၢ်ဒိၣ်တလၢနီၤ အဝဲန့ၣ် သုမ့ၢ်နၢ်ဟူ သုအိၣ်လၢဟံၣ်ဒီး မ့ၢ်နၢ်ဟူပှၤဟဲတကျီၢ်တြဲၤဒီး ဖုးဘၣ်သးနီၤ မ့ၢ်ဆိကမိၣ်လၢပဒိၣ်ပှၤဟဲတကျီၢ်ပှၤတြဲၤလံဟီဧါနီၤ. မ့တမ့ၢ်ဧါဒီး သုကထံၣ်ဝဲဒၣ်လၢ ပှၤတဝၢပူၤလၢ ICE သ့ၣ်တဖၣ်လူၤဖီၣ်တၢ်ဒီးနီၤ သုပျံၤတၢ်ဧါနီၤ. ဒီးအဝဲန့ၣ်သုတူၢ်ဘၣ်ဝဲဒၣ်လၢ သုပျံၤတၢ်ဖုးတၢ်နီၤ ဒီးသုတဲတၢ်တမုာ်ဘၣ်နီၤ တုၤဒၣ်လဲာ်လၢ သုတဲသကိးတၢ်ဒီးပှၤဂၤတမုာ်လၢၤဘၣ်နီၤ လီၤလၢလီၤဘှံးနီၤ တၢ်ဂံၢ်တၢ်ဘါတအိၣ်ဘၣ်နီၤ မ့ၢ်ဝံၤန့ၣ်နီၤ ဆိကမိၣ်တၢ်န့ၣ်နီၤ ဒ်သိးတရှဲဘၣ်နီၤ သးပ့ၤနီၣ်ညီတၢ်ခဲအံၤခဲအံၤနီၤ ဖှံဖုးကန့ၣ်မ့ၢ်သ့ၣ်အိၣ်ဧါနီၤ. မ့ၢ်အိၣ်န့ၣ်နီၤ နဘၣ်သ့ၣ်ညါဝဲဒၣ်လၢနအိၣ်ဝဲဒၣ်လၢ mental health နီၤ စံးတၢ်န့ၣ်နီၤ နခိၣ်နူာ်တဝဲန့ၣ်နီၤ လီၤဘှံးလီၤတီၤဒီး နခိၣ်နူာ်တဝဲဆိးက့မ့ၢ်နီၤ မ့ၢ်ဘၣ်တဲန့ၣ်မ့ၢ်နီၤ. ဒိၣ်တၢ်လၢ mental health န့ၣ် တမ့ၢ်ဝဲဒၣ်တၢ်လၢနကြၢးဟးဆှဲး တမ့ၢ်ဝဲဒၣ်တၢ်လၢနကြၢးမဲာ်ဆှး လၢနကကတိၤအဂ့ၢ်အကျိၤ တမ့ၢ်ဝဲဒၣ်တၢ်လၢနကြၢးပာ်ခူသူၣ်ဘၣ်နီၤ. ဒ်န့ၣ်အသိးပှၤတဝၢစ့ၢ်ကီးန့ၣ်နီၤ တၢ်လၢ mental health နီၤ ပမိၢ်ပှၢ်န့ၣ်လိၣ်ဘၣ်တၢ်အိၣ်ဆူၣ်အိၣ်ချ့အသိးန့ၣ် ပခိၣ်နူာ်စ့ၢ်ကီးလိၣ်ဘၣ်တၢ်အိၣ်ဆူၣ်အိၣ်ချ့မ့ၢ်ဧါနီၤ. အဃိန့ၣ် ယတဲသုတၢ်လၢပခိၣ်နူာ်န့ၣ် အိၣ်ဆံးလဲၣ် ဆံးဆံးဖိမ့ၢ်ဧါနီၤ. အဃိန့ၣ် နခိၣ်နူာ်ဆံးဆံးဖိတဖျၢၣ်ဝဲန့ၣ် တနံၤတနံၤန့ၣ်နီၤ ဘၣ်ကိၢ်ဒၣ်လၢ အီလံာ်လဲၢ်ဟဲလီၤလၢဖဲလဲၣ်ဖဲလဲၣ်နီၤ ဘၣ်မၤပှဲၤလံာ်လဲၢ်ဧါ ဘၣ်ဆှၢထီၣ်ဧါ မ့ၢ်ဟဲလၢအဝဲန့ၣ် food stamp ရူၢ်ဧါ Medicaid ရူၢ်ဧါနီၤ ဒီးမဟါကၢန့ၣ် ပဒိၣ်အဝဲန့ၣ် shut down ကဒီးနီၤ အဝဲန့ၣ် food stamp တန့ၢ်ဘၣ်နီၤ တၢ်ကိၢ်တၢ်ဂီၤနီၤ. အဃိန့ၣ် တနံၤတနံၤတဝဲန့ၣ်နီၤ နခိၣ်နူာ်တဝဲန့ၣ် ဘၣ်မၤတၢ်န့ၣ်နီၤ လီၤဘှံးဝဲဒၣ်မ့ၢ်ဧါနီၤ. အဃိသတးန့ၣ် ဒီပုၢ်ဝဲၢ်နီၤ နမ့ၢ်တူၢ်ဘၣ်ဝဲဒၣ်တၢ်ဒ်န့ၣ် ခီဖျိလၢနကွၢ်တၢ်ကစီၣ်သ့ၣ်တဖၣ်ဒီး အဝဲန့ၣ်နနၢ်ဟူသ့ၣ်တဖၣ်ဒီး ကဲထီၣ်တၢ်ပျံၤတၢ်ဖုးန့ၣ် အဆိကတၢၢ်န့ၣ် ပံးကွံာ် social media နီၤ. တမ့ၢ်လၢယတဲသုလၢပံးညီတစိၤသးဒ်န့ၣ်မ့ၢ်ဘၣ်နီၤ. ဒ်သိးအဒိ တသီခံသီအတီၢ်ပူၤနီၤ တဘၣ်ကွၢ်လီၤလၢ Facebook တဂ့ၤ တဘၣ်ကွၢ်လီၤလၢ YouTube တဂ့ၤ တဘၣ်ဒိကနၣ်တၢ်ကစီၣ်တဂ့ၤ နခိၣ်နူာ်တဝဲနီၤ အဝဲန့ၣ် တၢ်ဘှံးအသးသ့ၣ်တဖၣ်န့ၣ် ကလီၤကယၤဝဲဒၣ်ဖးဒိၣ်နီၤ. မ့ၢ်ဝံၤန့ၣ်နီၤ အဝဲန့ၣ် ကတဲာ်ကတီၤလီၤဝဲဒၣ်နသးနီၤ မၤဝဲဒၣ်တၢ်ဟူးတၢ်ဂဲၤမ့ၢ်ဂ့ၤနီၤ မံဘျဲဘျဲနီၤ အီၣ်တၢ်ဘျဲဘျဲနီၤ ဒီးကတိၤသကိးတၢ်လၢသမူသကိးမ့ၢ်ဧါနီၤ အီထံမ့ၢ်အါအါနီၤ ကတိၤသကိးဒၣ်ပှၤလၢအဟ့ၣ်ဂံၢ်ဟ့ၣ်ဘါနၤဒ်န့ၣ်သ့ၣ်တဖၣ်နီၤ. ဒီးနအိၣ်လၢဟံၣ်တဂၤတုၤမ့ၢ်လၢ နပျံၤတၢ်ဖုးတၢ်နီၤ ဒီးနဆိကမိၣ်တၢ်န့ၣ်နီၤ ထဲလီၤလၢနဘၣ်ယိၣ်တၢ်လီၤန့ၣ်နီၤ ဂဲၤထၢၣ်ဒီးလဲၤအိၣ်ကိးသမူသကိး မ့တမ့ၢ်ကိးလိာ်သး phone ဧါနီၤ တဲနံၤတၢ်တဲသကိးတၢ်နီၤ မ့တမ့ၢ်ကွၢ်တၢ်ဂီၤမူလၢအလီၤနံၤဧါနီၤ ဒိကနၣ်တၢ်သးဝံၣ်ဧါ ဖးလံာ်စီဆှံဧါနီၤ ဂဲၤလိာ်ကွဲဒီးနလံၤဖိတၢ်ဖိဧါနီၤ တၢ်သ့ၣ်တဖၣ်န့ၣ် ကကဲဘျုးဝဲဒၣ်လၢနဂီၢ်မ့ၢ်ဧါနီၤ. ဒီးလၢယတဲပၠးသုတၢ်ခဲအံၤဆၢကတီၢ်န့ၣ်နီၤ ယအဲၣ်ဒိးဒုးသ့ၣ်နီၣ်ထီၣ်စ့ၢ်ကီးဝဲဒၣ်သုလၢ ပှၤလၢအလိၣ်ဘၣ်ဒၣ် PCA သ့ၣ်တဖၣ်မ့ၢ်ဂ့ၤ အဲၣ်ဒိးဆီတလဲ PCA အဲၣ်ဒိးတီထီၣ်န့ၢ်အမိၢ်ပၢ်ဒီပုၢ်ဝဲၢ် PCA န့ၣ် သ သုကတီၤထီၣ်ဝဲဒၣ်လၢ Disabled Home Health Care Inc ဖဲန့ၣ်ဒၣ်ဝဲနီၤ, လၢအဖုၣ်န့ၣ် DHHC နီၤ, အဝဲအိၣ်ဝဲဒၣ် address န့ၣ် ဘူးဝဲဒၣ်ဒီးမုၢ်ယဲၢ်ဖဲအဝဲန့ၣ် grocery မဲၢ်လါ grocery shop ဖဲန့ၣ်ဘၣ်ယၤနီၤ, အဝဲန့ၣ်အိၣ်ဝဲဒၣ်လၢ 1086 Rice Street, Suite 2 နီၤ, Saint Paul, Minnesota 55117 နီၤ, အဝဲန့ၣ် အ address ဒီး သုမ့ၢ်အဲၣ်ဒိးကိးဝဲဒၣ် phone န့ၣ် ကိးဝဲဒၣ်သရၣ်မုၣ် Celia Bell နီၤ, Celia Bell န့ၣ် အဝဲကတိၤပှၤကညီကျိာ်စ့ ပယီၤကျိာ်စ့နီၤ, ဒီးကလၤဝါကျိာ်စ့နီၤ, အဝဲကမၤန့ၢ်သု intake နီၤ, phone နီၣ်ဂံၢ်န့ၣ် 651-337-5707 ဝး, 651-337-5707 ဝးနီၤ, အဝဲန့ၣ် Disabled Home Health Care, DHHC, okay, ကဲဒီပုၢ်ဝဲၢ်သ့ၣ် အဝဲန့ၣ် ခဲအံၤတဝဲန့ၣ် ယကဆဲးတဲဘၣ်ဃးဝဲဒၣ်ဒီးပိာ်မုၣ်တၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ်လီၤ. ဒီးပိာ်မုၣ်တၢ်အိၣ်ဆူၣ်အိၣ်ချ့တဝဲန့ၣ်နီၤ, ဒီပုၢ်ဝဲၢ်တၢ်လၢပကဲပိာ်မုၣ်န့ၣ်နီၤ, ပအိၣ်ဝဲဒၣ်ဒီး ပက့ၢ်ဂီၤလၢအလီၤဆီလၢတဒ်သိးဒီးပိာ်ခွါဘၣ်မ့ၢ်ဧါနီၤ, ဒီးပက့ၢ်ဂီၤလၢအလီၤဆီန့ၣ်ဒၣ် ပနုာ်နီၤ, ပသးနါပှၢ်ဝဲအံၤန့ၣ် အရ့ဒိၣ်ဝဲဒၣ်နီၤ, ဒီး အဝဲန့ၣ် ဒ်သိး တၢ်လၢပကဲပိာ်မုၣ်ဝဲအံၤန့ၣ်နီၤ, ပှၤဒိးန့ၢ်ဘၣ်ဒၣ်နုၢ်ခဲစၢၣ်သ့နီၤ, အဃိသတးန့ၣ်နီၤ, ပကဘၣ်ကတဲာ်ကတီၤဝဲဒၣ်နီၤ, ပကဘၣ်ဒီသဒၢဆိဝဲဒၣ်နီၤ, အဃိသတးန့ၣ်နီၤ, မ့ၢ်ကဲဒၣ်ပိာ်မုၣ်ဒၣ်ဝဲန့ၣ်နီၤ, ပသးနံၣ်မ့ၢ်အိၣ်ဝဲဒၣ်လၢ 40 ထဲန့ၣ်န့ၣ် နကဘၣ်လဲၤဒိကွၢ်ဝဲဒၣ် mammogram နီၤ, တနံၤတဘျီနီၤ, ဒီးမ့မ့ၢ်ဝဲဒၣ်လၢ 45 ဒီး 54 အဘၢၣ်စၢၤန့ၣ်မ့ၢ်နီၤ, အဝဲန့ၣ် ခံနံၣ်တဘျီ, ခံနံၣ်တဘျီ, sorry, အဝဲန့ၣ် တနံၣ်တဘျီမ့ၢ်နီၤ, နကဘၣ်စးထီၣ်ဒိဝဲဒၣ်လၢနအိၣ်ဝဲဒၣ်သးနံၣ် 40 နီၤ, ဒီး 45 တုၤလၢ 54 န့ၣ် နဘၣ်ဒိဝဲဒၣ်ခံနံၣ်တဘျီဒီး နသးနံၣ်မ့ၢ်အိၣ်ဝဲဒၣ် 55 ဆူအဖီခိၣ်အီၤဒ်န့ၣ်နီၤ, အဝဲန့ၣ် ခံနံၣ်တဘျီထဲန့ၣ်တဝဲ နဘၣ်ဒိကွၢ်ဝဲဒၣ်နီၤ, okay, အဃိသတးန့ၣ် ဒီပုၢ်ဝဲၢ်သ့ၣ် လီၤဆီဒၣ်တၢ်ပိာ်မုၣ်ဒၣ်ဝဲန့ၣ်နီၤ, သုမ့ၢ်တဒိဘူး mammogram ဒံးဘၣ်ဒီး သံကွၢ်သံဒိနီၤ, သုကိးသံကွၢ်ယၤသ့နီၤ, သုမ့ၢ်လိၣ်ဘၣ်တၢ်မၤစၢၤလၢလဲၤဒိ mammogram နီၤ, ဘၣ်မနုၤဃိလဲၣ် အမ့ၢ်နီၤ နဒိ mammogram န့ၣ် နဘၣ်ဘ့ၣ်လီၤကွံာ်ဝဲဒၣ်န့ၣ် ဆ့ကၤခဲအဝဲဒိဝဲဒၣ်နနုာ်န့ၣ် အကပၤဖဲအံၤ ဖဲအံၤ ဖဲအံၤဝဲန့ၣ် ဝးဝးမး, ဘျီကသံၣ်သရၣ်ကဆဲးကွၢ်ဒၣ်ဒီး ကမၤလီၤတံၢ်ဒၣ်လၢအကိာ်ပူၤန့ၣ် ချဲစၢၣ်အဃၢ် ချဲစၢၣ်အဂံၢ်အတၢ်သ့ၣ်တဖၣ်န့ၣ် သုတအိၣ်တဂ့ၤ, တၢ်မ့ၢ်အိၣ်ထီၣ်ဘၣ်ဖုးလီၤဆီတမံၤအီၤဒ်န့ၣ်နီၤ, ကသံၣ်သရၣ်ဒၣ်ဝဲန့ၣ် ကဆဲးကွၢ်လီၤတံၢ်ကဒီးဝဲဒၣ်ဒီး ကယါဘျါဆိဝဲဒၣ်နၤ, တချုးလၢ ခဲစၢၣ်ကဲထီၣ်ဝဲဒၣ်ဒံးဘၣ်နီၤ, ဘၣ်မနုၤဃိလဲၣ်နီၤ, အဝဲန့ၣ် ခဲစၢၣ်လၢကဲထီၣ်လၢပိာ်မုၣ်န့ၣ်နီၤ အိၣ်စ့ၢ်ကီးဝဲဒၣ်အါအဃိသတးန့ၣ် မ့ၢ်ဝဲဒၣ်တၢ်ဟ့ၣ်ပလီၢ်နီၤ ပီညါတခါန့ၣ်လီၤ. ဒီးဒ်န့ၣ်အသိးန့ၣ်နီၤ ဘၣ်ဃးဝဲဒၣ်လၢ COVID-19 နီၤ, COVID-19 ဒ်ပတဲဒ်လဲၣ် ခဲအံၤဒ်ဆိကမိၣ်လီၤမၢ်ဃၣ်ဃၣ်လံမ့ၢ်ဧါ, ဘၣ်ဆၣ်ဒီး ပှၤလၢ COVID-19 ဘၣ်အီၤဒီး တူၢ်ဘၣ်က့ၤဒံးဝဲဒၣ်တၢ်လၢအဘၣ်ထွဲဒီး COVID-19 ဒ်သိးတၢ်ဘှံးသး သးပ့ၤနီၣ်တၢ်ဆူၣ်ဧါနီၤ, လီၤဂာ်ဒ်သိးထူၣ်ပျၢ်သ့ၣ်န့ၣ်နီၤ လီၤဘှံးလီၤတီၤအခီၣ်ဒ့သ့ၣ်လီၤဘှံးအကန့ၣ်အိၣ်မ့ၢ်ဧါနီၤ. အဝဲန့ၣ်သ့ၣ်တဖၣ်စ့ၢ်ကီးန့ၣ် ကတီၤဝဲဒၣ်သုတၢ်အိၣ်ဆူၣ်အိၣ်ချ့ခီဖျိ အီၣ်တၢ်အီၣ်န့ၣ်ဂ့ၤန့ၣ် ဘၣ်မံဘျဲဘျဲနီၤ, ဒီး မၤတၢ်ဟူးတၢ်ဂဲၤနီၤ, တၢ်ဒ်န့ၣ်သ့ၣ်တဖၣ်မ့ၢ်နီၤ နကဘၣ်ကတဲာ်ကတီၤလီၤက့ၤဝဲဒၣ်နမိၢ်ပှၢ်ဒၣ်ဝဲနီၤ. ဒ်န့ၣ်အသိးန့ၣ်နီၤ အဝဲန့ၣ် HPV နီၤ, ယက ဒုးသ့ၣ်ညါဘၣ်ဃးသုစ့ၢ်ကီးဝဲဒၣ်ဒီး HPV နီၤ. HPV န့ၣ် အကဲဝဲဒၣ်တၢ်ဃါတကလုာ်လၢ အအိၣ်ဝဲဒၣ်လၢနမိၢ်ပှၢ်ပူၤနီၤ, ခီဖျိလၢတၢ်မံဃုာ်အိၣ်ဃုာ်မ့ၢ်နီၤ. ဒီးတၢ်လၢ HPV တခါအံၤန့ၣ် အဝဲဒုးကဲထီၣ်ဝဲဒၣ်ဝဲန့ၣ် ဒၢလီၢ်အကျိၤမ့ၢ်နီၤ, cancer သ့မ့ၢ်နီၤ. အဃိသတးန့ၣ် နကဘၣ်ဆဲးန့ၢ်ဝဲဒၣ် HPV ကသံၣ်ဒီသဒၢနီၤ, ဒီးနဖိသ့ၣ်န့ၣ် စးလၢအနံၣ် အသးနံၣ်အိၣ်ဝဲဒၣ် 9 နံၣ် နံၣ် 10 ဖဲန့ၣ်န့ၣ်နီၤ, နကဘၣ်စးထီၣ်ဆဲးန့ၢ်ဝဲဒၣ် HPV ကသံၣ်ဒီသဒၢဝဲအံၤ. ယထံၣ်ဝဲဒၣ်လၢအါတက့ၢ် နမ့ၢ်လဲၤပျးဝဲဒၣ်နဖိဆဲးကွၢ်န့ၣ်နီၤ, ကသံၣ်သရၣ်ဒၣ်ဝဲန့ၣ် က recommend ဝဲဒၣ်လီၤမ့ၢ်နီၤ, ဒီးကဆဲးန့ၢ်ဝဲဒၣ်လီၤ. ဘၣ်ဆၣ်ဒီး ဒ်သိးနဖိမ့ၢ်တဆဲးဘူးဒံးဘၣ်နီၤ, စးထီၣ်လၢအသးနံၣ် 11 နံၣ်နီၤ, 11 နံၣ်နီၤ, တမ့ၢ် 9 နံၣ်ဘၣ်, 11 နံၣ်ဒီး အဝဲန့ၣ် 12 နံၣ်ထဲန့ၣ်နီၤ, တချုးဒ်လၢအဝဲသ့ၣ်စးထီၣ်ဝဲန့ၣ် ပတဲတၢ်လဲၣ် လူၤဘိထီၣ်သပှၢ်ဒံးဘၣ်နီၤ, 11 နံၣ် 12 နံၣ်ဖဲန့ၣ်န့ၣ် အဂ့ၤကတၢၢ်နီၤ လၢနကဆဲးန့ၢ်ဝဲဒၣ်အီၤန့ၣ်လီၤနီၤ. အဃိသတးန့ၣ် သုကပာ်သူၣ်ပာ်သးဝဲဒၣ်နီၤ, သုကတီၤဝဲဒၣ် mental health, သုကတဲာ်ကတီၤဝဲဒၣ်သုသးလၢဆဲးကွၢ်ဝဲဒၣ်သုသးနါပှၢ်, ကတဲာ်ကတီၤစ့ၢ်ကီးဝဲဒၣ်နီၤ, အဝဲန့ၣ် သုဒံၣ်သုဖိသ့ၣ်တဖၣ် သုကစၢ်သ့ၣ်တဖၣ်နီၤ, လၢတၢ်ဒီသဒၢဝဲဒၣ်တၢ်ဆါဃၢ်လၢမ့ၢ်ဒၣ် HPV ခီဖျိဆဲးဝဲဒၣ် HPV ကသံၣ်ဒီသဒၢန့ၣ်တက့ၢ်. တၢ်ဘျုးဒိၣ်နီၢ်မးလၢသုဒိကနၣ်ဝဲအံၤနီၤ, ယဆၢမုၢ်လၢ်ဝဲဒၣ်လၢသုတၢ်ပျံၤတၢ်ဖုးသ့ၣ်တဖၣ်ကစှၤလီၤဝဲဒၣ်နီၤ, ဒီးယဆၢမုၢ်လၢ်ဝဲဒၣ်လၢသုကကတဲာ်ကတီၤဝဲဒၣ် သုတၢ်အိၣ်ဆူၣ်အိၣ်ချ့လၢနီၢ်ခိတကးဘၣ် နီၢ်သးဒီးလၢခိၣ်နူာ်သ့ၣ်တဖၣ်စ့ၢ်ကီးန့ၣ်လီၤနီၤ. ပဟဲတုၤလၢထံကီၢ်ဝဲအံၤန့ၣ်နီၤ, တၢ်လၢဘၣ်ကွၢ်ဆၢၣ်မဲာ်ဝဲဒၣ်အါမးတဘျီခီန့ၣ် ကဲထီၣ်ဝဲဒၣ်တၢ်သူၣ်ကိၢ်သးဂီၤမ့ၢ်ဧါနီၤ, တုၤဒၣ်လဲာ်လၢပဘၣ် depression နီၤ, ပဂဲၤထၢၣ်တကဲလၢၤဘၣ်နီၤ, ပှၤနီၤ မိၣ်သးဂဲၤထၢၣ်ဂဲၤထၢၣ်န့ၢ်ဘၣ်မ့ၢ်ဧါနီၤ, မိၣ်သးလဲၤနီၤ လဲၤတကဲဘၣ်, မိၣ်သးသးဖှံသးဖှံန့ၢ်ဘၣ်မ့ၢ်ဧါနီၤ. အဃိသတးန့ၣ် ပကဘၣ်ကတဲာ်ကတီၤလီၤဝဲဒၣ် နီၢ်ခိနီၢ်သးနီၤ, နီၢ်ခိဒီးအဝဲန့ၣ်သးတၢ်အိၣ်ဆူၣ်အိၣ်ချ့ခံကပၤလၢာ်န့ၣ်လီၤ. ကဲတၢ်ဘျုးကိးဂၤဒဲး, အဝဲအံၤန့ၣ်မ့ၢ်ဝဲဒၣ် တၢ်ဟ့ၣ်ဒုးသ့ၣ်နီၣ်ဘၣ်ဃးဒၣ်လၢသုက take care လီၤဝဲဒၣ်သုသးန့ၣ်လီၤ. သုကဟ့ၣ် thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ The Karen Post YouTube ဒီး follow ဝဲဒၣ် Facebook page ဒီးပှၤလၢအလိၣ်ဘၣ်ဝဲဒၣ် PCA ဒိးသီထီၣ် PCA လၢမိၢ်ပၢ်ဒီပုၢ်ဝဲၢ်ဆွေမျိုးသ့ၣ်တဖၣ်အဂီၢ်န့ၣ်နီၤ, သးပ့ၤနီၣ်ရံၣ်နီၤ ကိးဝဲဒၣ် DHHC နီၤ လၢအမ့ၢ်ဒၣ် Disabled Home Health Care အ phone နီၣ်ဂံၢ်န့ၣ် ကိးဝဲဒၣ်သရၣ်မုၣ် Celia Bell လၢအ phone နီၣ်ဂံၢ်န့ၣ် 651-337-5270, 651-337-5270 ဝး. အ address လၢအဝဲၤဒၢဝဲအံၤန့ၣ် အိၣ်ဝဲဒၣ်လၢ 1086 Rice Street, Suite 2, Saint Paul, Minnesota 55117 န့ၣ်လီၤ. တၢ်ဘျုး, bye bye.